မ့ၢ်တိၢ်ပံၤ တၢ်စံးဝဲလၢပျၢၤ လၢယိၤသဝီတဖျၢၣ်အပူၤ, ဖိသၣ်ဖိတဖၣ်အ့စိအ့န့ဒိၣ်မးအဃိ, မိၢ်ပၢ်တဖၣ်ဃ့ကိၣ်လၢလါမုၢ်ဃါအိၣ်န့ၣ်လီၤ. ဒီးမုၢ်ဃါန့ၣ်ဟ့ၣ်လီၤဝဲဖိသၣ်တဖၣ်လၢကိၣ်မ့ၢ်တိၢ်ပံၤန့ၣ်လီၤ. တၢ်စံးဝဲလၢကိၣ်မ့ၢ်တိၢ်ပံၤ လၢတၢ်ကိးအီၤလၢခီဘိအံၤ ဟဲလီၤစဲၤလၢမူခိၣ်ဖးထီန့ၣ်လီၤ. မိၢ်ပၢ်တဖၣ်ဆှီဝဲမ့ၢ်တိၢ်ပံၤတစဲးတစဲးဒီး ဒုးအီၣ်အဖိ, ဘၣ်ဆၣ်ကိၣ်အံၤတလၢာ်ကွံာ်နီတဘျီဘၣ်ဒီး အိၣ်က့ၤဒၣ်ဒ်အလီၢ်လီၢ်န့ၣ်လီၤ. ဘၣ်တနံၤ ပှၤပိာ်မုၣ်လၢအသူၣ်က့ၣ်သးကါတဂၤ လၢအမံၤမ့ၢ် စ့စမၤကၣ်န့ၣ် အဝဲလဲၤဆှီဝဲကိၣ်အံၤလၢအဂံၢ်ထံးဒီး ဒုးအီၣ်ဝဲထဲအဖိတဂၤဧိၤလီၤ. ဖဲမုၢ်ဃါသ့ၣ်ညါတၢ်ဂ့ၢ်န့ၣ် အသးဟဲဒိၣ်ထီၣ်တၢ်ဒိၣ်မးအဃိ, အဝဲက့ၤစိာ်ကွံာ်ကိၣ်အံၤန့ၣ်လီၤ. လၢတၢ်န့ၣ်အဃိ, ပှၤယိၤဖိတဖၣ်မၤအီၣ်ဝဲမ့ၢ်တိၢ်ပံၤလၢကိၣ်အံၤအလီၢ်န့ၣ်လီၤ. ဒီးယိၤတဖၣ်လုၢ်ထီၣ်ပာ်ထီၣ်မ့ၢ်တိၢ်ပံၤလၢကမၤန့ၢ်က့ၤဝဲကိၣ်အံၤအဂီၢ်လီၤ.